Hello, hello. တဂီၤညါကမၤတၢ်ကစီၣ်တဘ့ၣ်နီၤ. Okay. တမၤတဂီၤညါဒုးကွၢ်လီၤညီမဲာ်ထံကလၤပူၤ, ကမၤညီတၢ်ကစီၣ်တဘ့ၣ်နီၤ. ကမၤညီတၢ်ကစီၣ်တဘ့ၣ်လိၤလိၤလၢပှၤတလီၤကီ ပှၤတလီၤကီကီၢ်သူလ့ၤဒီးပှၤတဆၢမိၣ်န့ၢ်သးလီအထံအကီၢ်ဘၣ်သ့ၣ်တဖၣ်. Sorry, တၢ်ဘၣ်တမုာ်အီၤ. အဆိကတၢၢ်န့ၣ် ယအဲၣ်ဒိးဆၢဂ့ၤဆၢဝါ, သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်, ပှၤကညီဖိလၢဟီၣ်ခိၣ်ဒီဖျၢၣ်နီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢ ယပှၤကလုာ် လၢအလီၤကီက့ၤကီၢ်သူလ့ၤသ့ၣ်တဖၣ်အလိၤ ကိးဒံကိးနီၢ်ဂၤဒဲး, ကပူၤဖျဲးဒီးတၢ်ခိၣ်ဆူကနၣ်အ့ၣ်, ဒီးမုၢ်တနံၤကအိၣ်က့ၤဒီးထံကီၢ်ကမၤနၢၤတၢ် လၢကစၢ်ယွၤအစိကမီၤန့ၣ်, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုကိးဂၤဒဲးလီၤ. တဂီၤညါအံၤ ယကဟ့ၣ် message လိၤလိၤတခါ, တၢ်ဂ့ၢ်အိၣ်ဘျုးခါညါ, အဃိန့ၣ် ယကက့ၤ report ထီၣ်က့ၤဝဲတၢ်ဂ့ၢ်လၢအလီၢ်ခံ, တဂီၤညါဒုး ယတဲလီၤတၢ်ကစီၣ်ဒုးကထူဆါဘၣ်သုကဲးနီၤ. ဘၣ်မတၤလဲၣ်, ယကဟ့ၣ်ဝဲတၢ်ဂ့ၢ်တၢ်ကျိၤတၢ်တခါအံၤန့ၣ် ယအိၣ်ခိးကွၢ်ယံာ်လံ. တၢ်ဝဲန့ၣ် ယအိၣ်ခိးကွဲးတလီၤဘၣ်အဃိန့ၣ် ယတတဲဘၣ်. ခဲအံၤန့ၣ်ကွဲးလီၤလံနီၤ. ဝဲန့ၣ် ယကက့ၤဂံၢ်ထီၣ်န့ၢ်က့ၤသုတၢ်ဂ့ၢ်အခီၣ်ထံး, ယကက့ၤဂံၢ်ထီၣ်န့ၢ်က့ၤသုတၢ်ဂ့ၢ်ခီၣ်ထံးလၢ ကီၢ်ခိၣ်စီၤဘီယံၤ ဂဲၤလီၤ ထံကီၢ်ဆၢကတီၢ်ဒီး အီစၣ် အတၢ်ဂဲၤလီၤအထံကီၢ်ဆၢကတီၢ်န့ၣ်, အဃိန့ၣ် တၢ်တခါအံၤက့ၤဘၣ်ဘျးလီၤသး ဘျးစဲယံၤမး, ယအဲၣ်ဒိးတဲတၢ်လိၤလိၤဖိလီၤနီၤ. အဝဲဒၣ်န့ၣ် အဃိန့ၣ် ယကဖးန့ၢ်သုလၢအခိၣ်တီတကဲး, အဝဲဒုး နိုင်ငံတော်အရေး တဲဝဲဒၣ် မဟာဗမာလူမျိုးကြီး မဟာဗမာလူမျိုးကြီး ချမှတ်ကျင့်သုံးခဲ့သော တဲဝဲဒၣ်, ချမှတ်ကျင့်သုံးခဲ့သော အောင်ဆန်း၏ နိုင်ငံတော်ဖွဲ့စည်းပုံ အခြေခံ စည်းမျဉ်းစည်းကမ်း အခြေခံစည်းမျဉ်းဥပဒေများ တဲဝဲဒၣ်နီၤ, အခြေခံစည်းကမ်းဥပဒေများ, ကဲ ပကတဲလဲၣ် အပဲတ့ၢ်န့ၣ် အပဲတ့ၢ်န့ၣ် တဲဝဲဒၣ် နိုင်ငံတော်အရေး တဲဝဲဒၣ်, ကကြီး ကရင်ပြည်ကို လုံးဝမပေးရ, ကနၣ်မ့ၢ်ထံပှၤကညီဖိသ့ၣ်, ကရင်ပြည်ကို လုံးဝမပေးရ, ခခွေး အချက်အခြာရှိသည့်နေရာများ ကရင်တွေကို အကြီးအကဲမပေးရ, ကနၣ်မ့ၢ်ထံနီၤ အဝဲန့ၣ်, ဝဲ နဘ ဂငယ် အဆောက်အအုံရှိသည့်နေရာများ ကရင်တွေကို အကြီးအကဲမပေးရ, ကနၣ်မ့ၢ်ထံပှၤကညီဖိသ့ၣ်. အဃိန့ၣ် ယအဲၣ်ဒိးတဲ, ဃကြီး ကရင်လူမျိုးတွေကို သွေးနှောစနစ် လုပ်ရမည် တဲဝဲဒၣ်, ခဲသွေးနှောစနစ်မးတကးလၢၤဘၣ်နီၤ, အကျင့်စာရိတ္တပျက်, အဃိန့ၣ် အကျင့်စာရိတ္တပျက်န့ၣ် ခဲအံၤမၤဝဲ ပြးပြးလီၤ, ဆီလီၤမူယစ့ဝါ ဒုးလဲၤမူယစ့ဝါ တလံၤတလဲၣ်အခဲအံၤန့ၣ်, အဝဲကီၤဒုန့ၣ် အဃိန့ၣ် တၢ်သ့ၣ်တဖၣ်အံၤန့ၣ် ဝံၤလံနီၤ, အက့ၤဆူလီၢ်ခံအိၣ်ဒီဒူၣ်န့ၣ် ယတဖးလၢၤဘၣ်. အဝဲ ယကိၢ်လိာ်ထီၣ်ကယီကယီ အဃိန့ၣ် ခီဖျိလၢ တၢ်ကိၢ်လိာ်ဝဲအံၤန့ၣ် လၢအီၣ်ဆၣ်ကၠိၤန့ၣ် တလိၣ်ဘၣ်ဝဲကီၢ်သူလ့ၤ, တလိၣ်ဘၣ်ဝဲကီၢ်သူလ့ၤအဃိ ဂဲၤဝဲတုၤလၢမုၢ်မဆါတနံၤလီၤ. ခဲအံၤ NUG ပၢၢ်ထီၣ်, ပအိးထီၣ်ကီၢ်သူလ့ၤ ပဆီလီၤကီၢ်သူလ့ၤ government ထံဂီၤအ့ၣ်လီၤဘၣ်တဒံပြးလီၤ. အဝဲ လၢာ်ဒီး ပကတဲလၢပှၤကညီ လၢတသ့ၣ်ညါလၢ်ပှၤကညီသ့ၣ်တဖၣ်န့ၣ် အ့ၣ်လီၤဘၣ်တဒံခဲလၢာ်လီၤ. အဃိန့ၣ်ကနၣ် ယကဒုးနၢ်သု, အဃိန့ၣ်တၢ်တရၢတမ့ၢ်ကဲထီၣ်တၢ်သူၣ်မံသးမုာ်ဘၣ်. တၢ်ဝဲအံၤန့ၣ် ပှၤကညီဖိန့ၣ် ကဘၣ်မၤသံလီၤဒံးသးတပတီၢ်ဒံး, အပတီၢ်ဖးထီညါဘၣ်တဘၣ်. အလိၣ်ဖုအိၣ်ဆူၣ်ချ့ အဝဲမဟါအုးတနံၤန့ၣ် ယဆဲးကျိးဒီးအဝဲန့ၣ်သုးက့လွံၢ်အဒုးယၤခိၣ်သုးခိၣ်လ့သဲ ဒီးအဝဲရှင်းပြယပဃးဒီး KTLA အဂ့ၢ်, KTLA အဂ့ၢ်န့ၣ် တဲဝဲဒၣ်လၢသုးက့နွံဘ့ၣ်အခိၣ်အနၢ်န့ၣ် အဝဲသ့ၣ်တဘၣ်သးဝဲလၢကဒုးမူထီၣ်ဝဲဘၣ်အဃိသတးဒီး လၢသုးက့လွံၢ်ဟီၣ်ကဝီၤပူၤန့ၣ် ပှၤနဲၣ်လီၤအီၤအတဲလၢအဝဲန့ၣ် ကဘၣ်ဒုးလီၤမၢ်ကွံာ် KTLA လၢသုးက့လွံၢ်ဟီၣ်ကဝီၤပူၤ, ဒီးတမ့ၢ်ထဲသုးက့လွံၢ်ဘၣ် တဲဝဲလၢတၢ်လီၢ်အဂၤနာ်က့န့ၣ် အဝဲသ့ၣ်ခိၣ်နၢ်တၢ်ပာ်သးအိၣ်ထီၣ်ဝဲဒၣ်လၢ ကမၤလီၤမၢ်ကွံာ်ဝဲ အဝဲန့ၣ်သုးခိၣ်လ့သဲအတၢ်ပာ်ဖျါ အဝဲန့ၣ်ဖဲမဟါကၢၢ် အန့ၣ်သုကနၢ်ဟူလီၤမ့ၢ်ဧါနီၤ, သုးက့လွံၢ် ဒုးယၤခိၣ်လ့သ့ တဲဝဲရှဲရှဲလီၤန့ၣ်, ပှၤမ့ၢ်တဘူၣ်တၢ်ဘၣ် ပှၤတတဲတၢ်ဘၣ်, ပှၤဘူၣ်တၢ် ပှၤကမၤလီၤမၢ်တၢ် အိၣ်ဒီးပှၤတၢ်တီၢ်တၢ်ရဲၣ်တၢ်ကျဲၤရှဲရှဲ, သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် တလီၤကီဝဲဒၣ်လၢ KTLA မူထီၣ်ဂဲၤထီၣ်ဒီး KTLA အိၣ်သ့ဘၣ်. အဃိန့ၣ်တၢ်တခါအံၤန့ၣ် အဃိန့ၣ်ရဲၣ်ကျဲၤဝဲ တဆီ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 နီၤ, အအံၤအသ့ဝဲရဲၣ်ကျဲၤဒၣ်ဝဲအံၤန့ၣ် နကွၢ် အဲၣ်စ့ဝါဒီးကၠီၤဖုချၢၣ်မတၤသ့ၣ်က့ၤလီၤန့ၣ် ပကျိဖဲဘၣ်န့ၣ်ပာ်တပူၤ, အဃိန့ၣ် မၤတခီနီၤ, သုမၤမ့ၢ်န့ၢ်ဒီးဂ့ၤလၢသုဂီၢ်လီၤ. သုမၤမ့ၢ်တန့ၢ်ဘၣ်ဒုး လီၢ်ခံကတၢၢ်ဒုး နၢ်ပၢၢ်ယၤစ့ဒုး သုတဘၣ်ဟးက့ၤသီၣ်ထီၣ်ဘၣ်. လီၢ်ခံကတၢၢ်န့ၣ် ပှၤဒူၣ်ဝဲအံၤန့ၣ် ကဘၣ်ဟးက့ၤလၢကီၢ်သူလ့ၤန့ၣ် နၢ်ပၢၢ်လိာ်သးစ့ ကဘၣ်သီၣ်ထီၣ်ကျဲဝဲန့ၣ်န့ၣ် 2025 တုၤလၢ 26 သုကထံၣ်ဘၣ်, အဝဲန့ၣ်ရှဲရှဲလီၤ. အဝဲအံၤအဃိန့ၣ် ယအဲၣ်ဒိးဟ့ၣ် message ဝဲအံၤလိၤလိၤလၢ ပှၤလၢအတလီၤကီထံလီၤကီကီၢ်ဘၣ်သ့ၣ်တဖၣ်အိၣ် ရှဲရှဲဖိလီၤ. ပှၤလၢအထီဒါ ကီၢ်သူလ့ၤန့ၣ် အဝဲန့ၣ်ကီၢ်သူလ့ၤ အဒုၣ်ဒါ သုဘၣ်သ့ၣ်ညါလီၤသုသးပှၤကညီဖိသ့ၣ်, ကီၢ်ပူၤကီၢ်ချၢ ထံဆၢကီၢ်ဆၢ ပှၤလၢအထီဒါကီၢ်သူလ့ၤန့ၣ် အဝဲန့ၣ်သုဘၣ်သ့ၣ်ညါလၢ မ့ၢ်သုဒုၣ်သုဒါခိၣ်သ့ၣ် လၢအမ့ၢ်ဝဲဒၣ် အောင်ဆန်း အခ့အပှၤသ့ၣ်တဖၣ်လီၤ. အခဲအံၤန့ၣ် NUG, NUG န့ၣ် စးထီၣ်ဖဲ တၢ်ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်အံၤန့ၣ် အဝဲသ့ၣ်န့ၣ်အ့ၣ်လီၤဘၣ်တဒ်ဘျီဃီလီၤ. အဃိန့ၣ် တရုၢ်ဝဲဒၣ်ပှၤသ့ၣ်တဖၣ်အံၤန့ၣ် ဒ်သိးဒီး KNU တၢ်ဘျၣ်မး ခီပညီန့ၣ် သုးတၢ်ဘျၣ်တဒူၣ်အံၤန့ၣ် မုၢ်ကျိၤဝဲၤကွာ် KNU သုးတၢ်ဘျၣ်တဒူၣ်အံၤ တၢ်ဘျၣ်သုးမး တၢ်ဘျၣ်သုးတဒူၣ်အံၤန့ၣ် ဒွးဝဲတဘၣ်ဘၣ်အဃိန့ၣ် ဂဲၤပှၤဂဲၤဃီ, သုဂဲၤမ့ၢ်န့ၢ်ဒုးဂ့ၤလီၤ, သုဂဲၤမ့ၢ်တန့ၢ်ဘၣ်လီၢ်ခံကတၢၢ်ဒုး သုတလိၣ်ဟဲက့ၤကိး sorry ဘၣ်. ယအဲၣ်ဒိးဟ့ၣ်ပလီၢ်ဆိသုမးနီၤ. ပဝဲဒၣ်ပလဲၤကီၢ်သူလ့ၤ ပဒုးအိၣ်ထီၣ်ကီၢ်သူလ့ၤ, ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်, အခဲအံၤန့ၣ် ပဒိၣ်ဝဲအံၤန့ၣ် တဘၣ်တၢ်ပာ်ဂၢၢ်ပာ်ကျၢၤအီၤလၢထံဖိကီၢ်ဖိဒံးဘၣ်. သနာ်က့န့ၣ် ပ ကြားဖြတ်အစိုးရ ပကတဲလဲၣ် ဒ်သိးဒီးပလဲၤတၢ်ကသ့ကန့ၢ်ကညီအဂီၢ် တၢ်ဒုးအိၣ်ထီၣ် ပတြီၤမးနီၤ ပတြီၤပဒိၣ် အဃိန့ၣ် ယအဲၣ်ဒိးတဲတၢ်လိၤလိၤလီၤ. ပတြီၤပဒိၣ်ပဒုးအိၣ်ထီၣ် ဒ်သိးပလဲၤတၢ်ကသ့ကဖျိကန့ၢ် ဒ်ပှၤတကလုာ်အသိး, အဃိန့ၣ် ပကီၢ်န့ၣ် အမံၤအိၣ်ပာ်, အအိၣ်ပာ်, အလဲၤထီၣ်အံၤလဲၤအိၣ်ပာ်, ဘၣ်ဆၣ်သနာ်က့န့ၣ် မတဂၤမးထုးဖျါထီၣ်တန့ၢ်နီတဘျီဘၣ်. အဃိန့ၣ်ဖဲ, အဃိန့ၣ် တၢ်မ့ၢ်ကၠိကၠိန့ၣ် ပှၤပာ်ဒ့ၣ်ပာ်ကမၣ်ဝဲဒၣ်သုးခိၣ်ကျၢၢ်နၢၤဒါ, ပှၤမၤတၢ်ခဲအံၤတမ့ၢ်သုးခိၣ်ကျၢၢ်နၢၤဒါတဂၤဘၣ်, ကတဲသုရှဲရှဲလီၤ. ပအိၣ်ဒီးပကရူၢ်ကရၢ, ပအိၣ်ဒီးပတၢ်ဖံးတၢ်မၤအကျိၤအကျဲ, တၢ်ကရၢကရိအဒူၣ် 20, ဘၣ်တၢ်ဒုးအိၣ်ထီၣ်အီၤလၢ အဖု 20 စုလီၢ်ဃုာ်စၢဖှိၣ်ကရၢ, ဘၣ်တၢ်ဒုးအိၣ်ထီၣ်ကီၢ်သူလ့ၤ, ဝံၤန့ၣ်ဘၣ်တၢ်ဒုးအိၣ်ထီၣ်ဒီးကီၢ်သူလ့ၤ government, အဃိန့ၣ် တမ့ၢ်ပှၤတဂၤခံဂၤတၢ်မၤဘၣ်. ဖဲအကျါန့ၣ် ပှၤတီပှၤလိၤအိၣ်စ့ၢ်ကီး, ပှၤတတီတလိၤအိၣ်စ့ၢ်ကီး, အဃိန့ၣ် ပှၤလၢအနုာ်လီၤမၤသကိးတၢ်လၢကီၢ်သူလ့ၤသ့ၣ်တဖၣ် ပှဲၤထံကၠီၤထံကနၣ်တံၤတၢ်ခဲလၢာ် အနီၢ်ကီၢ်န့ၣ် ယတအဲၣ်ဒိးတဲဒံးဘၣ်. သနာ်က့န့ၣ် တၢ်ဝဲအံၤတၢ်ဆၢကတီၢ်တုၤလၢယကဘၣ်တဲ, အဃိန့ၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်အံၤန့ၣ် လ့ၤတက့ၤတလီၤကီဝဲကီၢ်သူလ့ၤဘၣ်. အဃိန့ၣ် အဆၢဖျါလံ. သနာ်က့န့ၣ် လၢအကျါန့ၣ် ကီၢ်သူလ့ၤအိၣ်လီၤ. ဘၣ်ဆၣ်သနာ်တသ့ၣ်ညါဝဲဘၣ်. လၢအကျါန့ၣ်ကီၢ်သူလ့ၤအိၣ် အဃိန့ၣ် ပှၤဒုးတၢ်ဟီၣ်ဟီၣ်ရၢအံၤန့ၣ် ကဆိကမိၣ်ဝဲလၢအပှၤလီၤ. အဃိန့ၣ် ကၠီၤတီနံၤန့ၣ် ထီဘိန့ၣ်တဲလၢ KNU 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 ဒုးတၢ် အဝဲကၠီၤဒုးလၢာ်. အဃိန့ၣ် အဝဲအဲၣ်ဒိးဟံးဝဲအမၠးထိးယါန့ၣ်. အဃိန့ၣ် အခဲအံၤန့ၣ် ဟံးဖိမိၣ်သးဟံး တခဲဘၣ်, ဟံးဃီသုဟံးအမၠးထိးထဲလဲၣ်. လီၢ်ခံကတၢၢ်န့ၣ် သုတဘၣ်လိၣ်ဟဲက့ၤကိး sorry ဘၣ်. သုကဟဲက့ၤကိး sorry န့ၣ် အဝဲန့ၣ်ဒုးယထံၣ်ကၠိဃာ်လံ. နၢ်ပၢၢ်လိာ်သးက့ၤဒုး သုကဘၣ်သီၣ်ထီၣ်တၢ်ကတိၤဝဲန့ၣ်ဒုး ကမ့ၢ်တၢ်လၢအစဲၤခံလၢသုဂီၢ်လီၤ. အခဲအံၤန့ၣ် မူးယစ်ဆေးဝါး ဂဲ မူးယစ်ဆေးဝါး ဂဲဘၣ်ဃးလၢ နယ်စပ်တလျှောက် အံၤန့ၣ် ပြူထီၣ်ပြါထီၣ်လၢာ်လံ. ဘၣ်ဃးလၢထံဂုၤကီၢ်ဂၤ ဘၣ်ဃးလၢ မတၤဒုမတၤဒုန့ၣ် အဃိန့ၣ် ကၠီတီနံဖ့စ့ဝဲလဲၤကူၣ်လီၤ သနာ်က့ ယဘၣ်ယိၣ်လၢသုနုာ်လီၤယိၤကီၢ်ပူၤန့ၣ် ပှၤကမှ့လၢာ်ဂ့ၤဒီး သုစမံးတၤကိးပူၤမတၤမ့ၢ် အဝဲန့ၣ်ဘိကီၢ်လီၤ. ယအဲၣ်ဒိးတဲ ပှၤသ့ၣ်ညါလၢသုတမၤအီၣ်တၢ်တီတၢ်လိၤလၢၤဘၣ်န့ၣ် ပှၤသ့ၣ်ညါသုတကဲလၢၤဘၣ်. အဃိန့ၣ် ပယီၤနာ်က့န့ၣ် အဝဲထုးထီၣ်ဝဲဒၣ်အမျးထိး ကဆီၣ်သနံးဝဲဒၣ်ပှၤကညီဖိ ဒ်သိးပှၤကညီဖိတကလုာ်အံၤန့ၣ် မံၤခါဂီၤဒၣ်ဝဲလၢဟီၣ်ခိၣ်ချၢခဲလၢာ်, မီၤဆ့ၣ်သူၤတကျၢၤသံ, ကၠီစတံတကျၢၤသံသ့ၣ်တဖၣ်အံၤ အဝဲဒၣ်န့ၣ် အသ့ၣ်ဝဲမၤတၢ်အံၤန့ၣ် လၢအဂီၢ်န့ၣ်ကဲထီၣ်တၢ်ကီတၢ်ခဲ, KNU တကျၢၤသံဘၣ်အိၣ်တနီၤ, မၤတၢ်န့ၣ်ကဲထီၣ်က့ၤ အဝဲပပှၤကလုာ်အတၢ်ကီတၢ်ခဲ အတၢ်မံၤသၣ်ဟးဂီၤ မံၤလၤသၣ်ဟးဂီၤ ဝံၤဒီးပပှၤထံဖိကီၢ်ဖိန့ၣ် စးထီၣ်လၢ ကၠိဖိဃုတီၤတဂၤဒၣ်လဲာ်, လွံၢ်တီၤတုၤ လွံၢ်တီၤသ့ၣ်တဖၣ်ဒၣ်လဲာ်, မိၢ်ပၢ်တဲတကျိၤလၢၤဘၣ်, မိၢ်ပၢ်တဲဘူးတဘူၣ်လၢၤဘၣ်. အဝဲတနီၤနီၤဒံးဆဲးဝဲဒၣ် အဝဲဒၣ်ပကတဲလဲၣ် ပံၤထံ ယါမါထံတရၢအံၤ တနီၤနီၤန့ၣ် အီဝဲဒၣ်ယါမါ အခဲအံၤန့ၣ် သူဝဲပတီၢ်ထီထီၣ်လီၤ ထံဃီလၢဆဲးတရၢန့ၣ် နဆဲးယါမါထံဒုး နကလဲၤကျၢၤလၢၤဝဲဆူလဲၣ်နၤ. အဃိန့ၣ် အနှစ်တရာ အုပ်ချုပ်ရအောင် အကျင့်စာရိတ္တကို ပယ်ပစ်ရမယ်။ အကျင့်စာရိတ္တပျက် အဃိန့ၣ် အခဲအံၤန့ၣ် သုးခိၣ်သုးနၢ်ပဒိၣ်ပပှၢ်သ့ၣ်တဖၣ် တနီၤမၤအီၣ်မူးယစ်ဆေးဝါး အတၢ်ဟဲနုာ်အိၣ်လၢတၢ်ဝဲန့ၣ်လီၤ. ပှ့ၤကါ ပှ့ၤဟံၣ် ပှ့ၤဃီ ပှ့ၤတၢၤ ပှ့ၤမတၤ တၢ်တရၢန့ၣ် အဝဲကၠီဒုန့ၣ် ပှၤကမျၢၢ်ထံဖိကီၢ်ဖိထံၣ်သ့ၣ်ညါလံတကံၢ်ကိးဂၤဒဲးလီၤ. အဃိန့ၣ် ယအဲၣ်ဒိးဟ့ၣ် message လိၤလိၤလီၤ. အဝဲန့ၣ် ထံဖိကီၢ်ဖိကမျၢၢ် ဒီးသုးမုၢ်သံၣ်ဘိ လၢတၢ်ဖီလာ်သ့ၣ်တဖၣ် နာ်က့သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ် နာ်က့အီကသံၣ်ကသ့ၣ်ရးမး လၢ KTLA ပူၤနာ်က့အီအီ လၢဝဲကၠီဒုပူၤနာ်က့ KNLA ပူၤနာ်က့အီအီလီၤ ပှၤတဲယၤအဃိန့ၣ် အီကသံၣ်ကသ့ၣ်ရးမး တနီၤန့ၣ်တကျၢၤတကျုၢ်ဘၣ်. အဃိန့ၣ် ဟးမၤထီဒါက့ၤကမျၢၢ် ခံမံၤတမံၤ ယအဲၣ်ဒိးဟ့ၣ် message လိၤလိၤလၢ KTLA ဘၣ်ဃးလၢလူထုဆန့်ကျင်ဘက်န့ၣ် တၢ်မၤထီဒါကမျၢၢ်န့ၣ် လ့ၤတက့ၤလ့ၤတက့ၤ တမိၣ်သးနၢ်ဟူနီတစဲးဘၣ်. အဃိန့ၣ် အပျးလီၤနီၤ ယအဲၣ်ဒိးတဲတၢ်ရှဲရှဲဖိလီၤ. အဃိန့ၣ် တဂီၤညါအံၤန့ၣ် တၢ်တဲတအိၣ်ဘၣ်. အနီၢ်ကီၢ်န့ၣ် တၢ်တဲအိၣ်ဖျူမးအံၤ အနီၢ်ကီၢ် ကၢ်သိး အအံၤပှၤဒုးဖျါထီၣ်ဝဲဒၣ် မူယံယၤစးကဲမတၤတရၢအံၤန့ၣ် ယစံးဂၤအိၣ်ခဲလၢာ်လီၤ. အံၤတၢ်ရၢအံၤ ပှၤပာ်လီၤကၠီတီနံဂီၤ ကွဲၤထူဝ့ဂီၤ မီၤဆ့ၣ်သူၤဂီၤ မတၤဒုဂီၤတၢ်တဖျၢၣ်အံၤ အိၣ်ပူၤဒီးကၠီစတံဂီၤမတၤဒီး အန့ၣ် တၢ်တဂၤအံၤ အဝဲကၠီဒု ပှၤပာ်လီၤဝဲဒီး အဝဲဒၣ်အ့ဝါဂီၤမတၤနီၤ ပသ့ၣ်ညါတၢ်ရၢန့ၣ်ယံာ်လံအဃိန့ၣ် ပအဲၣ်ဒိးတဲလၢ ပာ်ဖှိၣ်ထီၣ်လီၤက့ၤသး မၤလီၤမၢ်ကွံာ်တၢ်သ့ၣ်တဖၣ်န့ၣ် ပတုာ်ကွံာ်တၢ်သ့ၣ်တဖၣ်န့ၣ် အဃိန့ၣ် တပာ်ဖှိၣ်ဘၣ်ဖဲန့ၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် တအဲၣ်ဒိးထံၣ်ကီၢ်သူလ့ၤဘၣ်. ဂ့ၤလီၤ သုတအဲၣ်ဒိးထံၣ်ဘၣ်ဆိ ကီၢ်သူလ့ၤကပြုၢ်ထီၣ်န့ၣ် သုခါဆူညါန့ၣ် သုထဲတနၢၤလၢၤဘၣ်. ယအဲၣ်ဒိးဟ့ၣ် message လိၤလိၤယၤလီၤ. ကီၢ်သူလ့ၤအံၤ ကီၢ်သူလ့ၤဖိမုၣ်ဖိခွါသ့ၣ်တဖၣ်ကပြုၢ်ထီၣ်န့ၣ်သု တုၤလၢသုထဲအီၤတန့ၢ်လၢၤဘၣ်လီၤ. နၢ်ပၢၢ်လိာ်သးက့ဒုး ကွၢ်လၢ သုတၢ်ဘူၣ်ချံလီၤ. ဖဲတၢ်ဆၢကတီၢ်အိၣ်ဒံးဆၢကတီၢ်ဒုးဒီး အဝဲပတဲလိာ်သးလီၤ. မၤလိၤမၤဘၣ်ထီၣ်က့ၤခိၣ်, ခဲအံၤန့ၣ် ပပှၤကလုာ်န့ၣ် မံၤဟးဂီၤ, နာ်က့ပ KTLA ဒုးမံၤတဟးဂီၤဘၣ်. ပဝဲဒုးဘၣ်ဃးလၢ မူးယစ်ဆေးဝါး ကဲဒုး လ့ၤတက့ၤ ပတဒုးထီၣ်ဘိးလိာ်ပသးဘၣ်. မ့ၢ်သ့ၣ်ညါလၢထီၣ်ဘိးတဂၤတီၣ်ထီၣ်တၢ်ဂ့ၢ် ကဖျိးဒၣ်ရဲလဲၣ်, တူၢ်ကလီၤနီတစဲးဘၣ်. ပဝဲပတဲလိၤလိၤလီၤ. ပတမူလၢ မူးယစ်ဆေးဝါး ဘၣ်. ပမူလၢကမျၢၢ်, ပမူလၢကမျၢၢ် ပလဲၤတၢ်သ့လၢကမျၢၢ်, ဒီးကမျၢၢ်ဟ့ၣ်ဂံၢ်ဟ့ၣ်ဘါပှၤအဃိ, ပဆီလီၤပသး န့ၢ်တနံၣ်ဘျဲၣ်အံၤ ပသ့ၣ်ညါဘၣ်အဆၢတုၤဒၣ်လဲာ်လၢ 100% ပှဲၤပှဲၤ 100% ပှဲၤပှဲၤန့ၣ် အဝဲကမျၢၢ်အိၣ်ဒီးပှၤလီၤ. အဃိန့ၣ် မ့မ့ၢ်လၢ KNU KNLA သ့ၣ်တဖၣ်ဒီး ယနၢ်တပၢၢ်ဘၣ်နီၤ, အသ့ၣ်ဝဲထီဒါဝဲကီၢ်သူလ့ၤ တလီၤကီကီၢ်သူလ့ၤဒီး နကဲထီၣ်ပှၤတကလုာ် နတလီၤကီနထံနကီၢ် နလီၤကီလၢနကလဲၤမၤအီၣ် သကိးနဆၣ်ကၠီသးဖိသ့ၣ်မတၤသ့ၣ် အဝဲ မုၢ်လၢ်သးခုဒီး အီၣ်ဆါမါလၢကဘီဖးဒိၣ်ပူၤန့ၣ် ပှၤတဲပျးဝဲအဂ့ၢ်အကျိၤဒီးအိၣ်မး, တုၤလၢပှၤ ကဘၣ်ဟဲက့ၤစဲက့ၤလၢကဘၣ်မၤန့ၢ်က့ၤထံမၤန့ၢ်ကီၢ် သးဝဲဒုးသးကအိၣ်ဒီး သးတလီၤကီသးကီၢ်ဘၣ် သးကမၤဒီး သးကအိၣ်ဒီး ပယီၤဒ်အံၤလီၤ, သးကမၤဒ်အံၤအီၣ်ဒ်အံၤလီၤ. လၢကီၢ်တၢ် အီၣ်ဆါမါအီၣ်လၢအဝၤသံဘျီ အဝဲပာ်ကဲက့ၤဝဲအဝၤလၢဆၣ်ဖိသ့ၣ်ဒီး အကဲထီၣ်ဝဲသးန့ၣ်, အဃိန့ၣ် အခဲအံၤမ့ၢ်အီၤလဲၣ်, ခီတသံဒံး မ့ၢ်မတၤတဂၤလဲၣ်, လဲၤပာ်ကဲ အမါလၢမ့ၢ်အီၤလဲၣ်မါတဂၤလဲၣ်, ယဒွးတဘၣ်ယွၤနီၤ. အဃိန့ၣ် အခဲအံၤန့ၣ် ယအဲၣ်ဒိးတဲဒၣ်ရှဲရှဲဖိတခါလၢ သုမ့ၢ်တလီၤကီကီၢ်သူလ့ၤဘၣ် အနီၢ်ကီၢ်ကီၢ်န့ၣ် သုမၤဟးဂီၤသ့ သုဒုးသ့ သုယၤသ့ သုမၤသ့ခဲလၢာ်လီၤ. နာ်က့သုးက့နွံဘ့ၣ် ဒုးတလီၤကီလၢကီၢ်သူလ့ၤမူထီၣ်ဂဲၤထီၣ်ဘၣ်, မုၢ်ကီၤတၢ်ကလုၢ်ခါန့ၣ် သုနၢ်ဟူဝဲသး, အဃိန့ၣ်ဒီးဂ့ၤကတၢၢ်လီၤ. တလိၣ်ဒုးမူထီၣ်ဘၣ်, ပကဒုးမူထီၣ်, ဖုကစၢၢ်ဒီးဖိလံၤ သုးခိၣ်နၢၤဒါဒီးဖိလံၤ ပဒိၣ်ပပှၢ်ဒီးဖိလံၤသ့ၣ်တဖၣ် ပကဒုးမူထီၣ်ဒုးဂဲၤထီၣ်က့ၤ ကီၢ်သူလ့ၤတုၤအန့ၣ် ကိၢ်တၢ်ဂီၤတၢ်နီတမံၤတဂ့ၤနီၤ. သုကိၢ်နာ်က့ဖဲလဲၣ်ကိၢ်ကိၢ်န့ၣ် ကစၢ်ယွၤတဟ့ၣ်သုတၢ်ပျဲဘၣ်. ထီဘိန့ၣ်တဲသု သုမၤတန့ၢ်ဘၣ်. ကစၢ်ယွၤတဟ့ၣ်သုတၢ်ခွဲးတၢ်ယာ်ဘၣ်. ပှၤလၢအလဲၤတၢ် တကနၣ်ထၢက့ၤအလီၢ်ခံသ့ၣ်တဖၣ်န့ၣ် လဲၤလဲၤလီၤတဲာ်လီၤမၢ်လီၤ. အဃိန့ၣ် ယအဲၣ်ဒိးတဲဟ့ၣ်သု message လိၤလိၤလီၤ. မတဂၤဂ့ၤ မတဂၤဂ့ၤနီၤ, ကတဲသုရှဲရှဲဖိလီၤ. အဃိန့ၣ် တၢ်ဝဲအံၤန့ၣ် ယကွၢ်န့ၣ် လိၣ်ဘၣ်ယၤဒိၣ်မး PNU PNU ခေါင်းဆောင်တွေက no ပဲ အဝဲဒၣ် ကဒုးကနၣ်က့ၤသုလၢဝဲကၠီဒုကဲနၤနီၤ, ဆိကမိၣ်သးတဲဃုာ်ဘၣ်ဒီး တၢ်ခါအံၤ တၢ်ခါအံၤန့ၣ် အနီၢ်ကီၢ်န့ၣ် တၢ်ဂ့ၢ်တအိၣ်ယဲဘၣ်အံၤ အိၣ်တၢ်တဲလၢယကဟ့ၣ် message လိၤလိၤလၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ် ပှၤလၢအထီဒါဝဲဒၣ် ပှၤလၢအတသးလီကီၢ်သူလ့ၤဘၣ်သ့ၣ်တဖၣ်န့ၣ် ပှၤလၢအတသးလီကီၢ်သူလ့ၤဘၣ်န့ၣ် အဃိန့ၣ် သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် အဝဲန့ၣ် မူထီၣ်ဂဲၤထီၣ်တသ့ဘၣ်န့ၣ် အဃိန့ၣ် တၢ်သ့ၣ်တဖၣ်န့ၣ် ပှၤကိးဂၤဒဲး လီၢ်ခံကတၢၢ်န့ၣ် နၢ်ပၢၢ်ယၤစ့ဒုးသီၣ်လၢၤတဂ့ၤ, ယကတဲသုကန့ၣ်လီၤ. အဝဲပကလဲၤလၢ တၢ်ကစီၣ်တခါအံၤန့ၣ် အပှၤဖီၣ်န့ၢ်ဝဲဒၣ်ကသံၣ်တရၢအံၤန့ၣ် ကသံၣ်တရၢန့ၣ်တစှၤဘၣ်နီၤ, အအံၤ သုထံၣ်ယၤအံၤန့ၣ် ကသံၣ်တဲလဲလဲလီၤ. အဃိန့ၣ် မျိုးပေါ့နော်။ ဘက်တွေမှာတော့ ဒါမျိုးတွေ ထိုင်းဘက်ကိုဝင်တာတွေက ထိုင်းမှာလုပ်လာတဲ့ခါကျတော့ သတင်းတွေကအမြဲတမ်းသိနေတာပေါ့လေ။ မနေ့ကပဲ ထိုင်းမြန်မာနယ်စပ်မှာဆိုရင် မြဝတီဒီမြို့နယ်ထဲမှာပေါ့နော်၊ ရာဘာလို့ခေါ်တဲ့ amphetamine စိတ်ကြွဆေးပြားတွေ 20,000 ကျော်မိတယ်ဆိုပြီးတော့ ဒါမဲဆောက်ခရိုင်ထဲမှာ ထိုင်းတွေကသတင်းစာရှင်းပွဲလုပ်လို့တော့ ကျွန်တော်သတင်းယူပြီးတော့ အဝဲ ယၤဘါနီၤ ဘၣ်ဃးလၢ မူးယစ်ဆေးဝါး ဆေးပြား ဒီး ယၤဘါ အဖီၣ်န့ၢ်ဝဲဒၣ် ကသံၣ်အထၢၣ် အထၢၣ်ခံကလးဘျဲၣ်မးနီၤ အဃိန့ၣ်တစှၤဘၣ် ကိးလၢယၤဘါနီၤ အဝဲန့ၣ်လၢ ယိၤတၢ်ကစီၣ်ပူၤဒီး အဝဲထုးထီၣ်ဝဲ အဃိန့ၣ် ယတအဲၣ်ဒိးတဲထီတၢ်လၢၤဘၣ် အဃိန့ၣ် ပှၤကိးဂၤဒဲးကသ့ၣ်ညါဝဲလီၤ. ယကတဲဒၣ် တဂီၤညါအံၤ ယကဟ့ၣ် message ဖုၣ်ဖုၣ်ဖိလီၤ. အဃိန့ၣ် သီသံၣ်ခိၣ်လၢ သီသံၣ်ခိၣ်ပှၤဂီၤခိၣ်ဝဲလူၢ်ခဲမး ပမံၤလဲၤပမံၤကျီကျဲ ပပှၢ်လဲၤပပှၢ်ကျီကျဲ တၢ်တကျီကျဲမ့ၢ်ပဒဲလဲၤဒၣ်ဝဲလီၤမၢ်ဒၣ်ဝဲလီၤ. အဃိန့ၣ် ပှၤလၢအတဒိကနၣ်တၢ်အဒီးလဲၤတၢ် တဂံၢ်က့ၤတၢ်အခီၣ်ထံးနီၤ, တဂံၢ်က့ၤတၢ်လၢအခီၣ်ထံးသ့ၣ်တဖၣ်ဘၣ်န့ၣ်, တလူၤက့ၤတၢ်အခိၣ်သ့ၣ်ဘၣ်န့ၣ်, မုၢ်တနံၤသုကလီၤတဲာ်သုကလီၤမၢ် သုကလီၤဆူလီၤပျံၤလၢတၢ်တတီတတြၢ်ပူၤဘၣ်န့ၣ် ခဲလၢာ် ယအဲၣ်ဒိးတဲသုအဃိန့ၣ်, လူၤက့ၤတၢ်အခီၣ်ထံး လူၤက့ၤသုခိၣ်သုနၢ်, အဝဲန့ၣ်ယအဲၣ်ဒိးတဲသု, လူၤက့ၤသုခိၣ် နၢ်ပၢၢ်အခီပညီ တၢ်လၢတၢ်လူၤခိၣ်န့ၣ်, အခဲအံၤပကီၢ်ခိၣ်စီၤဘီဒါလီၤပာ်မတၤလဲၣ်, ဒါလီၤပာ်ကျဲလွံၢ်ဘိန့ၣ် ထံရူၢ်ကီၢ်သဲးအိၣ်လၢပှဲၤဖဲန့ၣ်လီၤ. တလိၣ်လၢပဟးဃုမၤအါထီၣ်ထံရူၢ်ကီၢ်သဲးဆူတၢ်ကျၢၤတၢ်ကျၢၤတၢ်ကျၢၤဘၣ်. ယအဲၣ်ဒိးတဲ, အဃိန့ၣ် သုပာ်လီၤသုသးလၢသုကူၣ်ဘၣ်ကူၣ်သ့ သုသ့လံသ့လဲၣ် သုတဲပယီၤဘၣ် သုဖးပယီၤဘၣ် သုတဲကလီၤဝါဘၣ် သုဖးကလီၤဝါဘၣ်, သုတနၢ်ပၢၢ်ထံရူၢ်ကီၢ်သဲးအဃိ ထံကီၢ်ကန့ၢ်အဂီၢ်န့ၣ် တၢ်ဆၢကတီၢ်ယံာ် အနံၣ် 73 နံၣ် နုာ်လီၤ 74 နံၣ်, ဆိကမိၣ်မ့ၢ်ထံပှၤကညီဖိ, ဆိကမိၣ်မ့ၢ်ထံ, အဝဲန့ၣ် ယအဲၣ်ဒိး ဖုကစၢၢ်အဲၣ်ဒိးဟ့ၣ်သု message လိၤလိၤလီၤ. အဲၣ်ဒိးဟ့ၣ်သု message လိၤလိၤလီၤ. အဃိန့ၣ် ထံရူၢ်ကီၢ်သဲးအိၣ်ဒီးပှၤလၢလၢပှဲၤပှဲၤလၢတၢ်ကတိၤလွံၢ်ထံၣ်အပူၤန့ၣ်, ကညီထံအကီၢ်ကဘၣ်တၢ်သ့ၣ်ညါပာ်ပနီၣ်လၢဟီၣ်ခိၣ်ဒီဘ့ၣ်, အဝဲန့ၣ် ထံရူၢ်ကီၢ်သဲးဝဲန့ၣ်အိၣ်လၢပှဲၤဖဲန့ၣ်လီၤ. ကီၢ်ခိၣ်စီၤဘးအူကၠံအတၢ်ကတိၤဃိးထံၣ်န့ၣ် လူမျိုးရေးအဓိကရုဏ်းအလိုမရှိ, အဝဲန့ၣ်သုဘၣ်သ့ၣ်ညါ, ပြည်တွင်းစစ်အလိုမရှိ, အဝဲန့ၣ်သုကဘၣ်သ့ၣ်ညါ, ထံရူၢ်ကီၢ်သဲးဝဲန့ၣ် အဒိၣ်ကတၢၢ်ဖဲန့ၣ်လီၤ. အအံၤ ဟးလူၤခွံခွးအီၣ်ဝီၤဒ်သိးဒီး နကွဲၤထူဝ့ကၠီတီနံ တၢ်ဒိၣ်မူမတၤရၢန့ၣ် ပှၤဟးဂီၤသံလီၤ. အဃိန့ၣ် ယအဲၣ်ဒိးဟ့ၣ် message တီတီယါလီၤ ထံၣ်ညါအံၤ, ယဲဒုးယတပျံၤတၢ်နီတမံၤဘၣ်, ယအိၣ်တဂၤယမၤတဂၤ ယက့ၤမ့ၢ်တုၤ ပှၤမၤယၤယမၤပှၤလီၤ ယတဲလိၤလိၤလီၤ. ဒီးကစၢ်ယွၤတဟ့ၣ်တၢ်ပျဲနီတဘျီလၢၤဘၣ်, ပှၤစိာ်ထီၣ် လံာ်ပီၤတၢၢ်လံာ်ပီၤကျဲ ပှၤတၢ်လီၤပြးပြး ယစိာ်တန့ၢ်နီတဘျီဘၣ်. အဃိန့ၣ် စီဆှံစယၤဖျ့တဖျိဘၣ်, တၢ်နာ်သုးချုး ကစၢ်ယွၤတဟ့ၣ်တၢ်ပျဲတဘၣ်နီၤ, ကစၢ်မ့ၢ်ဟ့ၣ်တၢ်ပျဲန့ၣ် ညီညီဖိလၢယဂီၢ်လီၤ. ယကအဲၣ်ဒိးတဲသုဒ်န့ၣ်လီၤ. ယၤယတလဲၤတၢ်လၢယနီၢ်ကစၢ်တၢ်ကူၣ်ဘၣ်ကူၣ်သ့ဘၣ်, ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ယလဲၤတၢ်လၢကစၢ်ယွၤအဂံၢ်ဘါ, ကစၢ်ယွၤဟ့ၣ်ယၤတၢ်ကူၣ်သ့သၣ်သးဆးခဲလၢာ်လၢယပူၤ, လၢယနီၢ်ဆံးခါလံၤတုၤလၢယသးပှၢ်ထီၣ်အနံၣ် 60 အဃိန့ၣ် ကစၢ်ယွၤအိၣ်ဒီးယၤလီၤ. ကစၢ်ယွၤဟ့ၣ်ယၤတၢ်ပျဲလီၤ. အဃိန့ၣ် ယအဲၣ်ဒိးဟ့ၣ် message ဒီးသုလိၤလိၤလီၤ. အဝဲန့ၣ် ပှၤလၢအတလီၤကီၢ်ထံလီၤကီၢ်ကီၢ်သ့ၣ်တဖၣ်န့ၣ် ယတကိးမံၤကိးသၣ်ဘၣ်, ယဒွးတဘၣ်ဘၣ်. သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် လၢတလီၤကီၢ်ထံလီၤကီၢ်ကီၢ်, တလီၤကီၢ်ကီၢ်သူလ့ၤ, တအဲၣ်ဒိးကီၢ်သူလ့ၤမူထီၣ်ဂဲၤထီၣ်ဘၣ်န့ၣ် တၢ်ကတိၤတၢ်န့ၣ် ပှၤကညီတၢ်ကတိၤဧါ, မတၤဒုတၢ်ကတိၤလဲၣ်. အဃိန့ၣ် ဖဲဘၣ်န့ၣ် ထံဖိကီၢ်ဖိဒီးကမျၢၢ် သုးမုၢ်သံၣ်ဘိသ့ၣ်တဖၣ် သုခွဲးဘၣ်လီၤမ့ၢ်ဧါ. ကတဲဒၣ်ဒီးသုပှဲၤလီၤတဂီၤညါအံၤ တၢ်တခါအံၤယတဲ ယယဘၣ်ယိၣ်ယတၢ်န့ၣ် ကဖီဖိနီၤ, အဃိန့ၣ် ယဘၣ်ပျံၤဒိၣ်မး, အဃိန့ၣ် ယမ့ၢ်ဖီဖိဒီးတဂ့ၤယဲၢ်ဘၣ်မ့ၢ်နီၤ, အဃိန့ၣ် Thank you, thank you. ကဘၣ်မ့ၢ်ယါန့ၣ်ဖုဒဲး. Okay, တၢ်ဘျုးနီၤ. အဃိန့ၣ် ယဖိယလံၤရၢအံၤ အဲၣ်ယၤဂ့ၤမး, ခါဆူညါန့ၣ် သုကထံၣ်ဘၣ်ကီၢ်သူလ့ၤ 2025 ပကဆီလီၤကီၢ်သူလ့ၤ လၢကီၢ်ပူၤန့ၣ် တုၤအန့ၣ်လီၤတံၢ်လီၤဆဲးဖုဒဲး ကိၢ်တဂ့ၤနီၤ. အဝဲန့ၣ် ပကဆီလီၤကီၢ်သူလ့ၤဒီး ပကဆီလီၤကီၢ်သူလ့ၤလီၤ. ကွၢ်ဖဲပှၤကတဲ ကွၢ်ဖဲပှၤကမၤ ကွၢ်ဖဲပှၤကဒုး, ပှၤကထီဒါပှၤ ဝဲဒုးပတခဲဘၣ်. ပဆီလီၤကီၢ်သူလ့ၤဒီး ပဆီလီၤကီၢ်သူလ့ၤလီၤ. ပှၤ တၢ်ဘျုးလီၤနီၤ, ပှၤသိးထီၣ်ဆ့ဘ့ၣ်ဒီးမ့ၢ် ကိၢ်တဝံဒၣ်ဝဲဒီး တၢ်ဘျုးလီၤနီၤ, တၢ်ကိၢ်တဝံသးဒိၣ်မး ယကဘ့ၣ်လီၤဝဲလီၤ. Okay, တၢ်ဘျုးယွၤဆိၣ်ဂ့ၤသုကိးဂၤဒဲး.